ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ်နီၤ, ပသးခုဒိၣ်မးလၢတဟါညါပန့ၢ်ကဒီးတၢ်ခွဲးတၢ်ယာ်ကွဲမုာ်သုလၢ South TV. တဟါညါန့ၣ် ပကအိၣ်ဒီးတံၤသကိးသ့ၣ်တဖၣ်လၢပကဂဲၤလိာ်ကွဲဝဲဒၣ်တၢ်ဂဲၤလိာ်ကွဲတခါဝဲအံၤ, တၢ်ဂဲၤလိာ်ကွဲတခါဝဲန့ၣ် ဘၣ်သ့ၣ်သ့ၣ်န့ၣ် သုကထံၣ်ဘၣ်ဒီးနီၤ, အဝဲန့ၣ် ပှၤအဝဲန့ၣ် ကအိၣ်ဝဲဒၣ်ခံဖု ဒီးပှၤကဃုထၢဝဲဒၣ်နီၣ်ဂံၢ်, ဒီးပှၤတဂၤန့ၣ် အကဒုးနဲၣ်ဝဲဒၣ်အဒိ လၢလံာ်မုၢ်ပျၢၢ်ဝဲအလီၢ်ခံန့ၣ် အိၣ်ဒီးအဝဲန့ၣ် တၢ်ကတိၤအဖျၢၣ်သ့ၣ်တဖၣ်အဃိန့ၣ်န့ၣ် အဝဲအပှၤဖးဝဲမ့ၢ်ဘၣ် အ second 30 တီၢ်ပူၤန့ၣ် အဝဲကနၢၤဝဲနီၤ, အဃိန့ၣ် အက take turn. Okay, ကဲ, မ့ၢ်က့ အဝဲန့ၣ်န့ၣ် အဝဲပက introduce ကမျၢၢ် အဝဲန့ၣ် တဲလီၤသုမံၤတစဲးဖိ နသုခံဂၤန့ၣ် လၢန့ၣ် camera လၢန့ၣ်. ယမံၤလၢဝ့နံၤ. ယမံၤလၢဟဲလၢသိ. Okay. ယဲဒၣ်န့ၣ် ယလၢဆူဝါမ့ၢ်နီၤ. မ့ၢ်ယပှၤကွဲးလၢ Stocking. Okay. Okay. ကဲ တၢ်ဒီးယၤ နဆီလီၤနၣ်ရံၣ်လံနီၤ, အ second 30 လီၤ. I love you. လၢမုၢ်နုာ်. Okay. ယၤ. Okay, တဲပျးက့ၤဒ်, တဲပျးက့ၤဒ် မ့ၢ်တဂၤဒ်လဲၣ်, တဲပျးက့ၤဒ်. ယံၤဒီးယၤတဂ့ၤ. ယၤတဘၣ်. ယံၤဒီးယၤတဂ့ၤ, ယံၤဒီးယၤတဂ့ၤ. Okay, good job. Okay, okay, လၢန့ၣ် နသုဘၣ်နသုဖှဲး မတၤတဂၤကဟဲထီၣ်လဲၣ်. Okay. 10 န့ၣ်တဝံၤဘၣ်မ့ၢ်ဧါ. 10, 10. ကဲ စးထီၣ်လံနီၤ, နၣ်ရံၣ်စးထီၣ်လံန့ၣ် second 30 လီၤ, စးထီၣ်လံဧါ, ready လံနီၤ. ကွၢ်ပံၤ ဘၣ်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 လၢ ကလံၤ, ပှၤအါဂၤဟဲဘၣ်ခိၣ်သး. နဘၣ်ဒုးနဲၣ်အီၤတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်. Okay, တဲပျးကဒါက့ၤ, တဲပျးကဒါက့ၤ. အိၣ်ခိးဟါန့ၣ်ကမၤလၢအိၣ်ဟါန့ၣ်တဲ ဘၣ်ဟဲထီၣ်ကဒါက့ၤ. Okay, ဘၣ်န့ၣ်ကလဲၤ. ပှၤတခါကီၢ်သံဒီးအိၣ်ကမၤလၢ Okay, နကဖံးတၢ်မနုၤလဲၣ်. Number 8. 8. လံာ်ဖျၢၣ်လွံၢ်ဖျၢၣ်နီၤ. ယၤ, ယတၢ်, တၢ်, အဲၣ်နၤထဲတဂၤ, အဲၣ်နၤလၢတၢ်, I love you. ယအဲၣ်နၤ, ဟးတ့ၢ်တၢ်, တၢ်တ့ၢ် တၢ်တဖျၢၣ်, တၢ်တဖျၢၣ်, ညါညါလီၤ. ကဲ number 6. Okay. ဝဲ confidence တံၢ်ဒီး ကမ့ၢ်ဒီး နညီလၢ်ဒီး အဝဲ ခံ. Okay. ခံဂၤတၢ်. Three နီၤ. Okay. Okay, okay, စးထီၣ်ဒ်က့ၤနီၤ. Okay. အဝဲ တၢ်ကတိၤသၢဖျၢၣ်တမ့ၢ်သၢဂၤဘၣ်. Okay, စးထီၣ်လံ, ကဲ. ပာ်တ့ၢ်ကွံာ်, လဲၤပာ်စၢၤ, ထုကဖၣ်, ထုကဖၣ်သး, ပျၢ်ကွံာ်ယစု, ပျၢ်ကွံာ်ယစု, ပျၢ်ယစု. Okay, yeah, ပျၢ်ယစု, ပျၢ်ယစု. Okay, good job. Okay, တၢ်ဘျုးဒိၣ်မး တမ့ၢ်လၢနသုကွၢ်အဝဲပသူၣ်ဖှံသးညီ ကဲကွၢ်လၢ camera လၢန့ၣ် အဝဲန့ၣ် say အဝဲန့ၣ် bye bye လၢအဝဲန့ၣ်ကမျၢၢ်သ့ၣ်တဖၣ်နီၤ. ပစံးဘျုးသုဒိၣ်မးလၢနသုကွၢ်ပ show တနၤညါအံၤနီၤ. ပကထံၣ်လိာ်က့ၤသးလၢခံ. Okay, bye bye. ခဲအံၤန့ၣ် ပအိၣ်ဒီးကသံၣ်ဒီသဒၢလံ, ဒီးတၢ်ဆၢကတီၢ်ဘူးထီၣ်ဝဲလၢ ပကဒီသဒၢဘၣ်ပသးဒီး COVID-19 န့ၣ်လီၤ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤလၢတၢ်ကဟ့ၣ်ခီဟ့ၣ်နီၤလီၤကသံၣ်ဒီသဒၢဝဲအံၤန့ၣ် အကတံာ်တာ်တၢ်ဆၢကတီၢ်ဒံး. အဃိဒီးသ့ၣ်နီၣ်တြီဆၢသကိး တၢ်ဆါဃၣ်အတၢ်ရၤလီၤသးဝဲအံၤ ထီဘိန့ၣ် သူတၢ်ကၢ်ဘၢမဲာ် ဖဲလၢနအိၣ်လၢပှၤဂုၤပှၤဂၤအကျါ, အိၣ်စီၤစုၤဒီးပှၤဂုၤပှၤဂၤ ဃုခီယီၤ, ဒီးနကဘၣ်သ့ဃုာ်နစုထီဘိ, ဒီးသုကသံၣ်မၤကဆှီစုန့ၣ်လီၤ. တၢ်အိၣ်သးဒုးဟဲဂ့ၤထီၣ်ဝဲလံ, ဘၣ်ဆၣ်သနာ်က့ တဂၤလၢပလီၢ်ကျဲသနၢၣ်ဒၣ်ပဝဲန့ၣ် ပကဘၣ်တြီဆၢသကိးဒံး တၢ်ဆါဃၣ်အတၢ်ရၤလီၤသးဝဲအံၤန့ၣ်လီၤ.